ဂ့ၤနံၤလၢဂ့ၤ ဟါလၢဂ့ၤကိးဂၤဒဲးနီၤ, အဝဲတနံၤညါအံၤဒီးဒုး ခါဘၣ်ဒီးယဟဲပၠးဒီးသးလၢတၢ်ဆါဟံၣ်လံနီၤ, ဟဲဒီးအဝဲလၢ clinic ဟဲတုၤတၢ်ဆါဟံၣ်ဖးဒိၣ်နီၤ, ဟဲတုၤဒီးလံနီၤ, ပှၤတဘၣ်ဂီၢ်ဒိၣ်ဒိၣ်ဒံးဘၣ်ဒုး အဝဲဒံခါ အဝဲအံၤနီၤ, တိၢ်လီၤကးသးလၢဒီပုၢ်ဝဲၢ်ဖးလံနီၤ, စီၤကျုၢ်ဖီနီၤ, ကျုၢ်ဖီတုၤလံ, တၢ်မ့ၢ်ဒ်သိးကပုာ်န့ၢ်သုချံၣ်ခါအံၤ ခိးကွၢ်ဒီးလၢ အဝဲဒၣ်ယက့ၤလီၤတခီခံခီဘျီဒီး ယက မ့ၢ်ကဲမူနီၢ်ကဲ ယကသးဝံၣ်သုထါတဖျၢၣ်နီၤ, ခိးဒိးနၢ်ဒီးက့ၤတၢ်မ့ၢ်အဝဲဒၣ် ဒ်သိးလၢသုဟ့ၣ်ဂံၢ်ဟ့ၣ်ဘါပှၤ သုမၤစၢၤပှၤတဖၣ်န့ၣ်မ့ၢ်နီၤ, ဒ်သိးလၢသုမၤစၢၤပှၤတၢ်သးကညီၤတဖၣ်န့ၣ်ဒီး ကထုးအိၣ်သုထါတဖျၢၣ်က့ၤ အိၣ်မီၢ်တကိး, ဒ်သိး အဝဲကဲအီၣ်ပှၤကညီဒီး အိၣ်မီၢ်တကိးဒီး အဲၣ်ပှၤတအိၣ်က့ၤနီၤ, တၢ်မ့ၢ်ယမၤဒီး ယမၤလိာ်ကွဲမဟါခံဖျၢၣ်လံမ့ၢ်နီၤ, တၢ်မ့ၢ်တအဲၣ်ဘၣ်ဂီၢ်ဒိၣ်ဒိၣ်ဒံးဘၣ် ယဟဲဟံးတီဒီးကသံၣ်နီၤ, ဒ်သိးကတဲကျၢၤ အိၣ်မီၢ်တကိးယါန့ၣ်နီၤ, ခီညါအံၤဒီး အဝဲတိၢ်လီၤဒီးသးလံနီၤ, အဝဲဒၣ်ဒီး ကဟီဒီးအိၣ်ဝဲဖဲယဲဒၣ်ယဘၣ်ဟဲဒၣ်ဒီးဖးက့ညါက့နီၤ, တၢ်န့ၣ်နီၤ, တၢ်ဘျုးကိးဂၤဒဲး, ပကွၢ်ဒီးခါဆူညါဒီး အဝဲဒိယတၢ်ဂီၤဘ့ၣ်မး, ပှၤဒီပုၢ်ဝဲၢ်နီၤ, အဝဲ ဆဲးပသံၣ်ကသံၣ်ထးဒ် ခံကိၣ်ဝဲၢ်ဒိၣ်မးလီၤ, ဆါတၢ်မ့ၢ်မံတန့ၢ်ဘၣ်နီၤ, မံတန့ၢ်ဘၣ်ဒီး အီၣ်မ့ၤဟီဒီးတဝံၣ်ယဲဘၣ် အဝဲဆဲးကသံၣ်, တၢ်မ့ၢ်အပှ့ၤဒိၣ်မးဒိၣ်ဒၣ်ဝဲတလိၣ်ဘၣ်, မံမ့ၢ်န့ၢ်အီၣ်မ့ၢ်ဝံၣ်န့ၣ် ခါဆူညါန့ၣ် ပဃုက့ၤက့ၤန့ၣ်လီၤနီၤ, ဒ်သိးပကမီၢ်တကိးဒီးကွၢ်ယပရ့သးလၢကွၢ်ယပတၢ်ဂီၤမူနီၤ, အဝဲအံၤဒီးပစံးဘျုးဘၣ်ကိးဂၤဒဲးနီၤ, ဖဲတုၤဘၣ်ခံဝီလံဒီးဆါဟံၣ်ဖးဒိၣ်အံၤနီၤ, ပတၢ်မ့ၢ်ပဆဲးလီၤထံဂီၤဒီးဘၣ်သးမံထံဂီၤလီၤကသံၣ်တခါအံၤနီၤ, ဖဲယဟဲအိၣ်လၢတၢ်ဆါဟံၣ်ပူၤမးနီၤ, ဒ်သိးအဝဲတဲကျၢၤသုကိးဂၤဒဲး, ပကွၢ်ဒီးခါဆူညါထံၣ်ဒီး ကိးဂၤဒဲး အဝဲလၢဂ့ၤနံၤလၢဂ့ၤနီၤ, အဝဲစံၣ်လီၤဆၢယိၣ်လံနီၤ, စံၣ်လီၤဝဲတၢ်ဆါဟံၣ်လံမးနီၤ, ထံၣ်ညါဝဲ အဝဲညါလၢလီၤစးတကဲးနီၤ, လီၤစးတကဲးနာ်က့ အဝဲဒၣ် သၢမၢဆါလၢ သၢမၢခံဘီဃုဆံခံဘးနီၤ, 42 ဘး, ဒီးကါလဲဒီးဆၢကီၢ်ဒီးနီၤ, ခံမၢယဲၢ်ပီၢ်နီၤ, မၤလီၤဝဲယဲၢ်မၢဘျဲၣ်နီၤ, တဝီညါဟဲထီၣ်နီၤ, ဟဲထီၣ်တၢ်ဆါဟံၣ်တဝီညါ, တဲကျၢၤသုကိးမးနီၤ, အံၤအဝဲကဟဲနဲၣ်သုကစဲးဖိယဲနီၤ, အအံၤနီၤ, ဘၣ်က့ၤအီၣ်တလါဂီၢ်အံၤန့ၣ် ကွၢ်ကွၢ်အံၤနီၤ, အံၤ ဘၣ်က့ၤအီၣ်တလါဂီၢ်နီၤ, ထံၣ်လီၤဒုးဟဲနဲၣ်သုကိးဂၤဒဲးလီၤနီၤ, အဝဲမၤတဘၣ်ဘၣ်နီၤ ဒီးပရ့သးဒီး ဟဲဃ့ထးအိၣ်ယဲဒီး မၤတဘၣ်ယၤဒီး တကဲတကီဒံးဘၣ် ခါနီၢ်ကီၢ်ယသးအိၣ်ဒီး ယဘၣ်သးမၤလဲၤလိၤမးထါနီၤ, တၢ်ယမၤတကဲဘၣ်လီၤ ယမၤတသ့က့ဘၣ်နီၤ, မၤမ့ၢ်သ့ဒီးယကဘၣ်သးမၤကသုနီၤ, ဒ်သိးသုအဲၣ်ဘၣ်ယၤလၢသု ကွၢ်ကယထါမးနီၤ, ခါဒီးယမၤတကဲဒိၣ်ဒိၣ်ဘၣ်လီၤ တၢ်တဲနၤ တၢ်အိၣ်သးနၤတချုးတၢ်နံၣ်ညါ, ဟဲတီၤဒီးခါအံၤမးနီၤ, ဟဲဟံးအီၣ်ဒီးကသံၣ်ခါ, ခိးကွၢ်တဂၤခါဆူညါနီၤ, ယကက့ၤဟးလၢစီၤဝါကျုၢ်ဖီအိၣ်တပျၢ်မးနီၤ, ယဆိကမိၣ် ဒီးပထံၣ်လိာ်သးပသးခုယဲနီၤ, က့ၤဟးတပျၢ်ဒီးဘျီဒီးပကက့ၤလီၤဘၣ်ဒီးနီၤ, တၢ်ဘျုးကိးဂၤဒဲးနီၤ, အဝဲခိးကွၢ်ဒီးခါဆူညါထံၣ်ဒီး အဝဲပှၤဟဲတုၤလၢကၠီအိၣ်လံနီၤ, လၢစီၤဝါကျုၢ်ဖီ, ပှၤဟဲတုၤဘၣ်လံ အဝဲ မၤတဘၣ်ယဘၣ် ကဲပှၤကညီအိၣ်ဒီးဆူးဒီးဆါ ပဟဲထံၣ်လီၤက့ၤသးလၢအအိၣ်အံၤ, ပှၤဟဲဟးတုၤဘၣ်လံညါ သးခုတဆံးဘၣ်, ဟဲထံၣ်လီၤက့ၤသးတခီညါအံၤမး အပှၤတၢ်အိၣ်ဆူၣ် အ့ၣ်အ့ၣ်ကနၣ်လၢလၢ အဝဲဒုးထံၣ်လံဘျီ မၤသီထံၣ် မၤသီဝဲလဲၣ်လၢတၢ်ဘျၢအံၤန့ၣ် နမ့ၢ်မၤသီန့ၣ် ကဒုးလဲၣ်စီၤနၤမးလံလံ စးကီဖျၢၣ်နၤန့ၣ် ဝဲဝဲဒုး ထွဲမး ထွဲပီၤယ ၤ ဘၣ်ခိၣ်စနါလီၤလဲၣ် ထွဲအိၣ်ယံာ်လၢ တၢ်ခဲကအိၣ်ပီၤ ကအိၣ်ပီၤ မၤပျးလီၤ ဖီလီၤလဲၣ် ဖီလီၤမၤသီ မၤသီလီၤ ဘၣ်ဝ့ၢ်ဘၣ်ပျံၤလၢ ပကဝ့ၢ်မ့ၢ်ကလံၤပျံၤဘၣ်ဝဲဒၣ် လၢဒ်ဆ့ၣ်နီၤလၢ နီၢ်န့ၣ်လၢန့ၣ် ဆ့ၣ်နီၤလၢ မ့ၢ်လၢအီၣ်တဘျုးအီၣ်တၢ်န့ၣ်, တဘျုးအီၣ်တၢ်န့ၣ် မ့ၢ်လၢယၤတိာ်ဘိလီၤဃီ အိၣ်လၢထၢၣ်မး, တၢ်မ့ၢ်လၢစ့ယိၤ ပှၤတၢ်ဒုး သီ တဲလီၤ ပှၤမိၢ်မိၢ်ပှၤဖျၢၣ်ဒဲး အဝဲခီပညီလၢအဝဲအခိၣ်ကျးဘူးဒံး ယတဲလၢခိၣ်ကျးတီပှၢ်ပျံၤဆါသံ တၢ်ဝဲထံဝဲယဲဒုးဒီး ဒ်ထီၣ်ဒီးပှၤသီၣ်ဝဲကွၢ်ဝဲထၢ တမ့ၢ် ယတီထီၣ် ယတီထီၣ် ယမ့ၢ်တတီဘၣ်သီၣ်တမ့ၢ် ယတီထီၣ်ကဲ တမ့ၢ်တီထီၣ်န့ၣ်ကဲ မ့ၢ်တလ့ဒီးဘၣ်သီၣ်ဝဲယဲဒီး ဝဲပတၢ်ဖျၢၣ်တၢ်ပဒဲအသီၣ်ထံၣ်ဒီးအသီၣ် ပှၤတနၤနခိးယဲန့ၣ်ခိၣ်ဆါလၢာ်ကၠီ သီတၢ်ဖျၢၣ် တံၢ်ကၠိန့ၣ်ယိၤသီတၢ်ဖျၢၣ်, တၢ်မၤသီကၠိန့ၣ် ယၤအံၤဒုးမ့ၢ်ဝဲကညီသွံ, တခီလဲၤဘၣ်ဒီးပှၤကလၢသွံ, လၢထံကီၢ်အဂီၢ်, လၢကလၢအဂီၢ်, ဒီးသးတမူအံၤ, မ့ၢ်ဘၣ်ဟ့ၣ်လီၤစီၤအံၤသးတူၢ်လံ. ထံကီၢ်ဒီးကလၢဂီၢ်အံၤ, လၢစုလိၤစီၤထီၣ်ဒီးကျိၤ, လၢချၢဃံဒီးစိပူၤအံၤ, ထီၣ်ဒီးကစၢၢ်ဒီးကပၢထံ, လီၤယွၤတၢ်မၢလၢပလိၤအံၤ, ပလူၤန့ၢ်က့ၤဝဲ ပကညီအံၤထံကီၢ်, ပထးခွဲးတၢ်ယၤတၢ်မုာ်တၢ်ခုၣ်ပတၢ်တဘျ့ ထံၣ်လိာ်သးလံနီၤ, ထံၣ်လိာ်သးလံနီၤ, ကိးလိာ်သးထံၣ်လံ, လိၣ်လၢယဘၣ်လဲၤအိၣ်တကိးအညီ တခီမ့ၢ်လၢစီၤအံၤစံးလီၤ, လီၤဖးဒီးဒူသဝီအံၤ န့ၣ်လၢယံၤမးလံ, လၢမ့ၢ်ဒိပှၤလၢကျါဂၤအံၤ လၢဒီးမုၢ်နၤဒီးတၢ်ဂၤခံ, ဒီးတၢ်စူၤဟဲဒီးကလံၤ, ဟးမံတကုာ်သ့ၣ်ခိၣ်ထံး, ဟးမံတကုာ်ဝၣ်ခိၣ်ထံး, ပစိၤတၢ်ဃၢ်ဒီးအ့ၣ်ဒီးဖျါ, လဲၤလီၤဒီးသွံၣ်ထံ, ပကညီကီၢ်အံၤ, ပလိၣ်ဘၣ်က့ၤဝဲ, ပတၢ်မုာ်တၢ်ခုၣ်, ပတၢ်ခွဲးတၢ်ယာ်, ကညီကီၢ်ပတၢ်တဘျ့ ထါဖျၢၣ်န့ၣ် အဝဲဒၣ်ယလိၤမဟါလၢယ YouTube ပူၤတပျၢ်လံမ့ၢ်နီၤ, ဒ်သိးကမီၣ်တကိးဒီး ဟဲနာ်ဒီးက့ၤ ဖဲတနံၤမုၢ်ညါ ပဟဲဟးတုၤဘၣ်, ပသးခုဒိၣ်မးနီၤ, တၢ်မ့ၢ်လၢနတဲလၢညါန့ၣ် ယတသ့ၣ်ညါလီၤတံၢ်ယဲၢ်ဘၣ် လၢစီၤ အမံၤကယဲၢ်လဲၣ် ဆ့သးကၠီၤ, အဝဲဒၣ်တဲဒၣ်နလဲၤထံၣ်လိာ်သးဘျီဘျီ ယတီယတထံၣ်ဒီးနီတဘျီဘၣ်, ယတထံၣ်ဒီးစီၤဝါချုၣ်ဖိနီတဘျီတယဲၢ်ဘၣ်, တၢ်ပတတိၤဘၣ်လိာ်သးနီတကစၢ်နီတဘျီဘၣ်မ့ၢ်နီၤ, ခါအံၤဒီးပထံၣ်လီၤက့ၤသးဘျီဒီးပသးခုယဲၢ်, တၢ်လၢညါဒီးပနၢ်ဟူဘၣ်လၢအဝဲတဲပျးပှၤဒ်သိး တကျၢၤဘၣ်တဲယၤဒ်သိး နမ့ၢ်ဒ်လဲၣ်န့ၣ် တဲဝဲဒၣ်က့ၤ မၤသကိးက့ၤတၢ်ဒီးယဲၢ်မ့ၢ် ဒ်သိးလၢမၤထါဝဲနာ်က့ဒုး အဲၣ်လုၢ်အဲၣ်ထါယဲၢ်လီၤ. ယတီဒီးပတထံၣ်ဘၣ်ယၤန့ၣ် ယအါနၢ်ပှၤကညီမ့ၢ် ဒ်သိးလၢယဒီးယဟးတဘူၣ်အါယဲၢ်ဘၣ် ယအါတကိးတၢ်အနၢ်ဘၣ်ပှၤကူပှၤကညီယဲၢ်, ပမီၣ်တကိး မ့မ့ၢ်တုၤလၢပသံလီၤညါလိာ်သး ပထံၣ်လီၤက့ၤသးကဘျီဒုးလိၣ်ဘၣ်, လၢခံလၢလာ်ပမ့ၢ်ဟဲဘၣ်ဒီး ပဟဲဟး အိၣ်လိာ်သးယါခီယါခီမ့ၢ်နီၤ, ပှၤကညီခီဒုးအိၣ်ဒီးတၢ်လဲၤတၢ်က့ၤကိးဂၤဒဲးလီၤ မၤတဘၣ်ဘၣ်ဃုအီၣ်ဃးအီၣ်, အီၣ်ဒိလၢယဲနာ်က့အံၤန့ၣ် ကွၢ်ယတၢ်ဂီၤမူမးတလီၤတဘၣ် ယတဟးဒိဘၣ်ထါလၢၤဘၣ်ဖးယံာ်လံ, တၢ်တီညါဒီးတၢ်အိၣ်သးတဘၣ်ဂီၢ်ဒိၣ်ဒိၣ်ဘၣ်လီၤ ယဘၣ်အိၣ်ကစီၤဘၣ်ယဲ, အိၣ်ဒၣ်မ့မ့ၢ်ကဲဒီး မူခိၣ်စူၤအါထီၣ်မးတီညါ မူခိၣ်မ့ၢ်စူၤမးထီၣ်ဘၣ်ဒီး ယဟဲဒၣ်ဝဲညါယက့ၤလီၤဒီး ယကဘၣ်မၤထါလီၤမး, ယထုးဖးထါမဟါယဲၢ်ဖျၢၣ်ဃုဖျၢၣ်ဒီး ယကဘၣ်မၤက့ၤလီၤ. ကဲလၢနကၠီဆ့သးကၠီထါ မင်္ဂလာတၢ်တဲ ဃုသ့ၣ်ညါ မင်္ဂလာတၢ်တဲအီၤန့ၣ်မး, စးတဘ့ၣ်ဃ့ကျၢၤတသ့ ဖီၣ်န့ၢ်ဃ့ကျၢၤထီၣ်အါဘ့ၣ် လၢညါခီၣ်ထံးပနီၣ်စံးမိၢ်မ့ၢ် ပလဲၤမၤလိလံာ်ကၢ်ဆံခၣ်ခွ့ဖးတသ့ မၤသးဒ်လီဝါဒံး တၢ်အီၤထီၣ်ဘျီလီၤမၢ်ဖံး ထံသ့ၣ်ဒိၣ်မး ယဘၣ်ကွၢ်ခီၣ်ဘၣ်ဒိၣ်မးသ့ၣ်ညါ ဆါဆိလီၤခိၣ်ကၠီထံလိာ်သး ယၤအံၤတမ့ၢ်မၤလိလံာ်ခါလၢၤမး, တငဲၤဖီဝဲဘၣ်အခါ ဖီထီၣ်ဃုာ်ခိးခၢၣ်သး တၢ်အီၤထီၣ်ဘျီဘၣ်အခါ ထံလိာ်သးတငဲၤဃ့ထါ, ထံလိာ်သးတငဲၤဃ့နာ်က့လံာ်လဲၣ် ပီညါပမ့ၢ် ကွၢ်ဒဲးနီၤ, အဝဲဒၣ်တခီညါ ပဟဲတုၤလၢကၠီဒဲးနီၤ, ပဟဲဒီးအီၣ်မ့ၤအီထံလီၤနီၤ, ပှၤဖီဒုးအီၣ်တၢ်သူဒုးကနၤလီၤနီၤ, တၢ်မ့ၢ်လၢပအိၣ်ဒီးအလဲၤဝဲတတုၤနီတဝီဒံးဘၣ်နီၤ, ပဟဲတုၤဘၣ်လီၤ, ခီညါဒီးပဟဲတုၤလၢတၢ်ဆါဟံၣ်ဒီး ပဟဲက့ၤအီၣ်မ့ၤလၢဒၢးမးနီၤ, ဒ်သိးလၢစံးဘျုးစံးဖှိၣ်ဘၣ်ကီးဖးဒိၣ်ကံနီၤ လၢဖီခိၣ် ဒ်သိးလၢပုၢ်တဂၤဝဲၢ်တဂၤလီၤနီၤ, ပထံၣ်လီၤက့ၤသးပသးခုဒိၣ်မးနီၤ, တခီညါပကအီၣ်မ့ၤလီၤမးနီၤ, အဝဲဒၣ်ဟဲက့ၤတုၤ ပကတီၤဝဲသုဖံးတခါဒီး လၢပဟဲတၢ်ဆါဟံၣ်ဒီး ပကအီၣ်မ့ၤလၢပဟဲဟးတုၤလၢကၠီတဂၤဒဲးနီၤ လၢကၠီဝဲကျိဖီဒဲးနီၤ, ခါဆူညါဒီး ဒ်သိးယတဲလီၤပျၢ်တၢ်ကနၣ်ဝဲထါကီးလၢ အိၣ်တဖျၢၣ်န့ၣ် အဂ့ၢ်ကျိၤဒ်လဲၣ်န့ၣ် ခိးကနၣ်ဒီးမးနီၤ, ဒ်သိးလၢအဝဲ ပှၤကညီတဂၤတဂၤ တၢ်သးကညီၤဖီခိၣ်ဟ့ၣ်လီၤသးဒ်သိးလၢ ပထံၣ်လီၤက့ၤသးပသးခုကညီမူဖိဒ်သိးသိး, အအံၤဒ်ပကအီၣ်မ့ၤလီၤနီၤ ဒ်သိးဝဲ ပမီၣ်တကိးကိးဂၤဒဲး နီၤ, လီၤတံၢ်က့ၤမး ဖီလၢပှၤကညီကွဲးလီၤ, ဖီလၢပယီၤကွဲးမ့ၢ်ဘၣ်, ပယီၤကွဲးလဲၣ် မဲာ်သးလီၤနကွၢ်ဝဲဖျါသူတစဲး တဘီလီၤ, ယမုၢ်တၢ်ယကၠီပှၤတကီၢ်တၢ်တၢ်ခံအူ, ယစံလီၤလဲလဲလီၤ, ပြးလီၤပြးလီၤ. န့ၣ် အဝဲတဒီၣ်ဟ့ၣ်ယိာ်မးဘၣ် တဒီၣ်ဟ့ၣ်ယိာ် ပှၤ တဒီၣ်နီၤ ပှၤကနၣ်တၢ်ညၣ် ပှၤထီၣ်ညၣ်ကၠီၣ်ကိးမံၤဒဲးလီၤကွၢ်လီၤနီၤ. ညၣ်အုၣ်ထံဒီးဘီၣ်ချီဒီးဝံၤ ညၣ်အုၣ်ထံဒီးဘီၣ်ချီဒီးမုၢ်လၢပျၢၤအဝဲနီၤ. အကဲဘီၣ်ဝါကျ့နီၤ တမ့ၢ်ဘီၣ်ဂၤဘၣ် ဘီၣ်ဝါကျ့နီၤ. ဖါတံၢ်ဧၢ သုအိၣ်လၢယံာ်ယီဒီး ဘၣ်ဒီးသုတအိၣ်ဘၣ်ကိးဂၤဘၣ် တၢ်ပျၢၤဖးဒိၣ်နီၤ. အီၣ်ဆိသု ယဦးစားပေးဆိသုမးဘၣ်ဒီး သုဘၣ်လဲၤဘၣ်က့ၤန့ၣ် ဘၣ်လဲၤဘၣ်က့ၤဘၣ်ဦးစားပေး အီၣ်ဆိ တၢ်မ့ၢ်အဝံၣ်တဝံၣ်တဲဒ်နီၤ အီၣ်ကစုဆိကမိၣ်ကစုလၢသးလီၤနီၤ. ဝံၤ ယသးမ့ၢ်ဘျါဆိကမိၣ်မ့ၢ်ဘျါသ့ၣ်ဒီးတဲ sorry အိၣ်ဃဲနီၤ. ပတၢ်အီၣ်ဝဲဒၣ်ဘၣ်ဝံၣ်လီၤတ့ၢ်လံ ဝံၣ်န့ၣ်ပသ့ၣ်ညါမးနီၤ ပမ့ၢ်တကိးနီၤ အဝဲဟဲလၢ ဒီပုၢ်ဝဲၢ်ခွါစီၤချၢၣ်ဖီဒၢးနီၤ အဝဲဝံၣ်န့ၣ်သ့ၣ်ညါလီၤတ့ၢ်လံ တဘီၣ်ချီ ကဲဒဲးဆ့ၣ်နီၤ ဆ့ၣ်နီၤလၢအမဲာ်လၢအမဲာ်လၢအမဲာ် ယကကဲနၤ camera မဲာ် camera မဲာ်ဒီးပှၤမၤနဟးဒိးန့ၢ်ဝဲလၢလၢနကစၢ်ဂီၤတပာ်လီၤ တနီၤနီၤဘၣ်သးပာ်ဝဲတက့ၢ်ဘၣ် နာ်က့ပှၤဒိၣ်ဝဲမဲာ်ဆှးအလီၤပ့ၢ်ဆံးဘၣ်လီၤ မ့ၢ် အလိၣ်ကမၣ်လီၤ ကဲန့ၣ် နလ့ၣ်တကျၢၤယဘၣ် ကဲအီၣ်မ့ၤအီၣ်မ့ၤအီၣ်မ့ၤ တၢ် ပ ၢ်တၢ်ခါန့ၣ်နီၤ နဂ့ၢ်ထီၣ်လီၤ အီၣ်လၢစုမ့ၢ်ဒီး စံၣ်ဘီလၢစုန့ၣ်ညီညီညီ ပှၤညၣ်အုၣ်ထံလီၤဝံၣ်တဲတဲလီၤ ဒီပုၢ်ဝဲၢ်ကိးဂၤဒဲးနီၤ. ညၣ်အုၣ်ချံဖီ ညၣ်အုၣ်ချံဖီ ပှၤဝံၣ်တဲတဲလီၤ ညၣ်အုၣ်လီၤ ညၣ်အုၣ်ချံဖီ ယကိးဆါလဲအီလဲဝဲန့ၣ်ဒ်ယၤ ညၣ်အုၣ်ချံဖီဝံၣ်တပှၢ်လီၤ နအီၣ်ဆါကွၢ်မးအယၣ်သး နကိးတၢ်မံၤဘၣ် နကိးတၢ်မံၤဘၣ် ဘၣ်ဝဲဘၣ်ဝဲ ညၣ်အုၣ်နဘၣ်ဒီးမံၤယဲ ပကိးညၣ်အုၣ်အညီအိၣ် ညၣ်အုၣ်ဖျိဒီးအိၣ်ဒ်ယၤ. အီၣ်မ့ၤဒူအီၣ်မ့ၤဒူ မဲာ်ဆှးတဂ့ၤ တၢ်လၢတၢ်အီၣ်န့ၣ်လိၣ်မဲာ်ဆှး မ့ၢ်မဲာ်ဆှးန့ၣ်လၢခံတဘျီမး မဲာ်ဆှး မၤလၢအီၣ်မ့ၤမဲာ်ဆှးတဂ့ၤ. အဝဲဒုးကးကး ယဒိသုမဲာ်သၣ်ဘၣ် ယဒိန့ၢ်သု ယဒိပၠးလၢယစုလီၢ်မး စုလီၢ်တတီၢ်ဒီးယၤ အီၣ်ဟ့ၣ်ယိၤသ့ၣ် အီၣ်ဟ့ၣ်ယိၤသ့ၣ် ယစုလီၢ် ယစုလီၢ် တၢ်ခါညၣ်ကၠီၣ်ခါအံၤတၢ်ဟီ သုကအီၣ်ဘၣ်ဆိ ဘၣ်တီၢ်ယကစၢ်ဃီ ယအီၣ်တဘျီတဘိခံဘိလီၤဝဲ အီၣ်ပၠးယံနီၢ်လီၤ မ့ၢ်တၢ်ခါအံၤကျီညၣ် အကဲပၣ်ဒီးအူစိသဲစိမး ဝဲကိးဒၣ် ဒီးအညၣ်က့ၤ ဒီးအပှ့ၤက့ၤ ဒီးအသူၣ်က့ၤဘၣ်ဒီး အသူၣ်ဧါ ဒ်လဲၣ်ကလ့ၣ်ဧါ ယသီဘျီယီဘျီတကပၤဃီလီၤ. ကွၢ်ဖံဆါလီၤဝဲ မ့ၢ်ဟီဒီးကဟီဒီးစဲးသ့ဘၣ် ပှၤကညီလၢအီၣ်ယံသၣ်ဘျါဒီးဟီ ပှၤကညီလၢအီၣ်ယံသၣ်ဆူၣ်ဒီးဘၣ်ပိာ်. မ့ၢ်ယၤဒီးဘၣ်ပိာ်လီၤ ဖံဆါ. ဘျီတဒီၣ်သ့ ဘျီတဒီၣ်သ့ သုဘျၢဖဲညၣ်ထံလဲဒီး ယတဒီၣ်သ့ ကျီညၣ်သ့ဒိၣ်အတီၢ်လဲၣ် ဘျီလီၤမး ဘျီမ့ၢ်ဒိ တဂၤ ယဲၢ်ဘ့ၣ်ဃုဘ့ၣ် အီၣ်စၢၤလီၤသးယဲၢ် မ့တမ့ၢ်အိၣ်လဲၤလိာ်ဖဲတူၢ်ယဲၢ်န့ၣ် ဃ့ထီဃ့ထးမၤဘၣ်ဒီး. ပှၤထံဆါလီၤ တဒီၣ်ဆိထံမူနီၢ်. တၢ်ယသ့ၣ်ထံဆါလဲၣ်နီၤ ယလဲၤဖၢလီၤကမၣ်လၢဆိကမိၣ်စဲးဒ် အဝဲဆၢဒိၣ်ထီၣ်စဲးလီၤဝံၤ. ထံဆါလံ. နီၢ်ကီၢ်န့ၣ်ဘၣ်ဖၢဆိကမိၣ်စဲးပံလီၤန့ၣ် တဲပာ်ကဲကၠိပှဲၤဆိနီၤ အီၣ်ဆိမ့ၢ်နမၤဒိဝံၤဒ်လဲၣ်လိာ်ယလီၤ အီၣ်မ့ၤမဲာ်ဆှးလဲၣ် အီၣ်မ့ၤသးယၤဘၣ်နီၤ. ဒီပုၢ်ဝဲၢ်ကိးဂၤဒဲးနီၤ တထံၣ်ညါဝဲယလဲၤလၢ တၢ်ဆါဟံၣ်ဟဲက့ၤလံနီၤ. အဝဲလဲၤတၢ်ဆါဟံၣ်တၢ်တဝီညါဒီး ကါလဲဒီး ယဟ့ၣ်လီၤခံမၢနီၤ. ခံမၢအဝဲဘိလီၤသိနီၤ ဒီး ဒ်သိးယကသံၣ်ပာ်ပှ့ၤမ့ၢ်ကီး လၢဒၣ် အလၢသၢမၢဆံးအါလဲၣ် ယကသံၣ်ပှ့ၤမ့ၢ်ကီးန့ၣ် သၢမၢဆံးအါလဲၣ် အိၣ်ခိးနီၤ ယကစးလၢယပုၢ်ဂၤဝဲအိၣ်ဒီးလံနီၤ. လၢကတဲကျၢၤသုကိးဂၤဒဲးဒီး ယလဲၤထီၣ်တၢ်ဆါဟံၣ်. သၢမၢခံပီၢ် 45 ဘး. အဝဲဒၣ်သၢမၢခံပီၢ် 45 ဘးနီၤ. ယထီၣ်တၢ်ဆါဟံၣ်တၢ်တဝီညါမ့ၢ်နီၤ ယလဲၤဃုအီၣ်ကသံၣ်န့ၣ် ယလဲၤပၠးက့ၤတသး ဘျီဆဲးန့ၢ်ဒီးတယၤနီၤ. ဘျီဒီးကါလဲထီၣ်ဘးဒၣ်ယဲၢ်မၢဘျဲၣ် ဒီးယဟဲက့ၤပှ့ၤအီၣ်ဒီးတၢ်အီၣ်တၢ်အီဒီး ထီၣ်ဘးထီၣ်လၢဃုမၢနီၤ. ပှ့ၤအီၣ်န့ၣ်ဒီးယဖိ အဆီညၣ်ကၣ်တကၣ်ခံကၣ်က့ၤ ဒီးကါကစၢ်လဲၤဆှၢယၤတကျါအံၤနီၤ. ဒ်သိးဆူက့လၢသုမၤ ယၢၤယၤတဖၣ်ဒီး လၢတလၢဒံးဘၣ်နီၤ. တၢ်မ့ၢ်ယကဘၣ်ကွၢ်ဒီး တဲယၤနအီၣ်မ့ၢ်ကလဲၣ်ကလဲၣ်လီၤဒီး မ့ၢ်ဘျါတလိၣ်ဟဲလၢၤဘၣ် ပျဲညါတဲဝဲ မ့ၢ်တဘျါဘၣ်ဒီး ကလဲၣ်လၢခံလၢလါဒီး မ့ၢ်ဟဲလၢကလဲၣ်ကလဲၣ်လီၤဒီး လဲၤသ့လီၤ. မၢလီၤယၤကန့ၣ်မးဒီး ပျဲညါဒီးပူၤလံမးနီၤ. ကတဲကျၢၤက့ၤသုတၢ်မ့ၢ်ယကိညါဒီးကိညါလံ တၢ်ခုဖးဒိၣ် အအံၤတခီညါခီ ယလဲၤဒီးလၢအဝဲမဲဆီးန့ၣ်နီၤ. စီၤဝါကျုၢ်ဖီ ထံၣ်လီၤယၤဒီး အဲၣ်ဘၣ်ယၤက့နီၤ. ဟ့ၣ်ဝဲဒၣ်ယၤမ့ၢ်တလံၤတဖျၢၣ်နီၤ. တဘျီညါဒီး ပှၤကညီမိၢ်ဖိဒီးသးကညီၤလၢသးပှၢ် အသီၣ်ဒုးသီၣ်မုၢ်လီၤမ့ၢ်တလံၤလဲၣ်နီၤ. ယသးခုဖးဒိၣ်ယ့နီၤ. အဝဲဟ့ၣ်လီၤယၤစံးဘျုးဘၣ်လၢ စီၤဝါကျုၢ်ဖီက့ၤ ပရ့သၣ်လၢကွၢ်ဒီးတၢ်ကိးဂၤဒဲးဒီး ခဲလၢာ်ဒီးအဝဲ ပှၤကညီလၢမၤစၢၤပှၤဟ့ၣ်ဂံၢ်ဟ့ၣ်ဘါပှၤလၢစီၤဝါကျုၢ်ဖီအိၣ်ဂ့ၤ လၢယကစၢ်အိၣ်ပရ့သၣ်တဖၣ်ဂ့ၤနီၤ. ဒ်သိးသုထံၣ်လီၤ ယကပ့ၤန့ၢ်က့ၤသုထံၣ်ဖဲအံၤလီၤနီၤ. ခါဆူညါဒုဒီး မ့ၢ်ကဲထီၣ်ကီးဒီးသုကနၣ်က့ၤဒီးလၢထါနီၤ. နမ့ၢ်တလံၤလၢဝဲတဖျၢၣ်န့ၣ် ယဒ့န့ၣ် အအီၣ်ပျံၤဆါတကဲးနီၤ. ယဒ့န့ၣ် စုနၢခိၣ်န့ၣ် သဲးဖးမးမးလီၤနီၤ, ဖိထီၣ်သဲးဖး, တၢ်မ့ၢ်တၢ်ဖျၢၣ်ဒီးတၢ် အပျ့ၤကပုၢ်တစဲး အီၣ်ပျ့ၤကပုၢ်တစဲးမးနီၤ, အဝဲယကဒ့ကဒီးဖျၢၣ် တၢ်မ့ၢ် လၢန့ၣ်ဖျၢၣ်ဘျီဘျီ လၢဖျၢၣ်ဘျီဘျီမးနီၤ, ပကဒ့ဟ့ၣ်နၢ်ဟူက့ၤ ပမီၢ်တကိးကိးဂၤဒဲးဒီး ဒ်သိးအဝဲယကပ့ၤန့ၢ်သု ချံၣ်ဖဲလီၤ လၢယချံၣ်တခါဒီး သုကွၢ်လီၤဒီး မၤတဘၣ်ဘၣ်နီၤ, သုထံၣ်တမ့ၢ်လၢအဝဲ အဂၤအိၣ်နီတမံၤဘၣ်နီၤ, လၢလဲၤထီၣ်တၢ်ကၢ်ဟံၣ် ယလဲၤပျးကဒါသး, ဟဲနဲၣ်က့ၤလၢပရ့ၣ်သၣ်လၢ ကွၢ်ဒီးပတၢ်ဂီၤမူအဲၣ်ဘၣ်ပှၤတဖၣ်န့ၣ်ဒီး ပတဲကျၢၤကီးကန့ၣ်မးနီၤ, ဒ်သိးတၢ်ဘျုးကိးဂၤဒဲး အိၣ်ဆူၣ်အိၣ်ချ့ နံၤလၢဂ့ၤ ဂီၤလၢဂ့ၤ ပူၤဒုၣ်ဒါကိးဂၤဒဲးနီၤ, ကမီၢ်တကိးလၢခါဆူညါ ခိးကနၣ်တၢ်က့ၤထါဆူညါတဘျီနီၤ, မ့ၢ်တုၤလၢအိၣ်ဆူၣ်အိၣ်ချ့တဘျီနီၤ, တၢ်ဘျုးဖးဒိၣ်ကိးဂၤဒဲးနီၤ.